ကစၢ် ယ့ၣ်ၡူးနမုၢ်ဝဲဒၣ်, စံးဘျုးယွၤဟ့ၣ်ပှၤကစၢ်, စံးဘျုးယွၤဟ့ၣ်ပှၤကစၢ် ယ့ၣ်ၡူးနမုၢ်ဝဲဒၣ်. ဒ်တၢ်ကစီၣ်ကဟဲဝဲအသိး, သးအိၣ်ဖးဖျါထီၣ် လံာ်စီဆှံသၢတီၤန့ၣ်လီၤ. အခီၣ်ထံးတတီၤမ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 15 အဆၢဖိ 17, 1 ကရံၣ်သူး အဆၢဒိၣ် 15 အဆၢဖိ 17. ဒီးခရံာ်မ့ၢ်တဂၢၢ်ဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. ခံတီၤတတီၤန့ၣ်မ့ၢ်ဝဲဒၣ် မးသဲအဆၢဒိၣ် 26 အဆၢဖိ 26, မးသဲအဆၢဒိၣ် 26 အဆၢဖိ 26. ဒီးအီၣ်တၢ်အဖၢမုၢ်န့ၣ်, ယ့ၣ်ၡူးဟံးန့ၢ်ကိၣ်, ဒီးဆိၣ်ဂ့ၤဝဲ, ဒီးစိာ်ဘျဲးဝဲ, ဒီးဟ့ၣ်လီၤလၢအဘျဲၣ်အဘီၣ်, ဒီးစံးဝဲဒၣ်, ဟံးန့ၢ်အီၤတက့ၢ်. အအံၤမ့ၢ်ယနီၢ်ခိလီၤ. သၢတီၤတတီၤ ဒီးအကတၢၢ်တတီၤန့ၣ်မ့ၢ်ဝဲဒၣ် တံတူးအဆၢဒိၣ် 2 အဆၢဖိ 11 တုၤလၢ 14, တံတူးအဆၢဒိၣ် 2 အဆၢဖိ 11 တုၤလၢ 14. အဂ့ၢ်ဒ်အံၤ, ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤလၢပှၤကညီခဲလၢာ်အဂီၢ် အိၣ်ဖျါထီၣ်, ဒီးသိၣ်က့ၤသီက့ၤပှၤ လၢပဘၣ်ညိကွံာ်တၢ်တယူးတယီၣ်ဘၣ်ယွၤ, ဒီးတၢ်သးကွံဘၣ်ဃးဒီးဟီၣ်ခိၣ်, ဒီးလၢပဘၣ်အိၣ် ပဘၣ်ဆိးလၢအအံးတဃၣ်, အိၣ်ဒီးတၢ်ဘၣ်ပသးသပှၢ်သပှၢ်, အိၣ်ဒီးပသူၣ်ဒီပသးလိၤ, ဒီးတၢ်ယူးယီၣ်ယွၤန့ၣ်, ဒီးလၢပဘၣ်ကွၢ်လၢ်တၢ်မုၢ်လၢ် လၢအပာ်တၢ်ဆိၣ်ဂ့ၤ, ဒီးတၢ်ဒိၣ်ယွၤဒီး တၢ်အုၣ်က့ၤခီၣ်က့ၤပှၤကစၢ်ယ့ၣ်ၡူးခရံာ် အလၤကပီၤအတၢ်အိၣ်ဖျါန့ၣ်လီၤ. အဝဲဒၣ်န့ၣ် ဟ့ၣ်လီၤကွံာ်အသးလၢပဂီၢ်, ဒ်သိးအကဘှံးက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤတကလုာ်, လီၤဆီဒၣ်တၢ်လၢအဂီၢ်ဒၣ်ဝဲ, လၢအသးဆူၣ်လၢတၢ်မၤဂ့ၤတၢ်အဂီၢ်လီၤ. မ်ယွၤဆိၣ်ဂ့ၤကစၢ်ကလုၢ်ကထါဒီး ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. ပစံးဘျုးကဒီးကစၢ်ယွၤလီၤ. တၢ်စံးဘျုးစံးဖှိၣ်ပယၢၤထီၣ်တလၢာ်ဘၣ်, ဒီးဒ်ပယၢၤထီၣ်တဘျီဘၣ်တဘျီန့ၣ်, ဒ်တၢ်အိၣ်ဖှိၣ် လၢအမ့ၢ်ယွၤအဘီအမုၢ်, ဒီးလၢအမ့ၢ်ယွၤအဒူၣ်အထၢဖးဒိၣ်တဒူၣ်အသိးန့ၣ် ပစံးဘျုးကစၢ်ယွၤ. ပချုးန့ၢ်ကဒီး ခရံာ်ဂဲၤဆၢထၢၣ်သမူထီၣ်က့ၤ အမုၢ်နံၤ, ဒီးပသးခုသကိးလီၤ. မ့ၢ်တၢ်သးခု, တၢ်သးခုလၢအဂ့ၤအလိၤအဘၣ်အဃိဒီး, မ့ၢ်တၢ်ဆိၣ်ဂ့ၤစ့ၢ်ကီးလၢပဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤ လၢ ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်တၢ်မ့ၢ်တၢ်တီတမံၤသပှၢ်ကတၢၢ်လီၤ. တမ့ၢ်တၢ်ကတိၤတဲမုာ်နၢ်ဘၣ်. တမ့ၢ်တၢ်တဲလၢပှၤကနၣ်မုာ်ယုာ်ဒီး ဝံၤဖဲန့ၣ်စ့ၢ်ကီးဘၣ်. တၢ်မ့ၢ်တၢ်တီနီၢ်နီၢ်လၢ တၢ်လၢအမၤတ့ၢ်သးလၢဟီၣ်ခိၣ်ချၢ, တၢ်လၢအမၤတ့ၢ်သးလၢပတၢ်စံၣ်စိၤတဲစိၤအပူၤ တၢ်မ့ၢ်တၢ်တီလီၤ. အဃိဒီး ဖဲအံၤ ဖဲလၢပကွၢ်က့ၤ လၢတၢ်ဘါအိၣ်ထီၣ်အကတီၢ်, လံာ်စီဆှံလၢဘၣ်တၢ်ပာ်ဖျါထီၣ် လံာ်မးသဲအဆၢဒိၣ် 28 အဆၢဖိ 6 န့ၣ် တဲဒၣ်လၢ တအိၣ်ဘၣ်ဖဲအံၤဘၣ်, အဂ့ၢ်ဒ်အံၤ, ဂဲၤဆၢက့ၤ ဒ်အစံးပာ်ဝဲအသိးန့ၣ်လီၤ. အဃိဒီး ဖဲအံၤစ့ၢ်ကီး မ့ၢ်တၢ်မ့ၢ်တၢ်တီဖးဒိၣ်တမံၤ လၢ မုၢ်ခီၣ်ထံးနံၤ, နီၢ်မၤရံမၤကဒၤလ့ၣ်ဒီး နီၢ်မၤရံအဂၤတဂၤ, အဝဲသ့ၣ်လဲၤဝဲဒၣ် ဆူတၢ်သွၣ်ခိၣ်, ဒီးဆိကမိၣ်ထီၣ် ပှၤပိာ်မုၣ်ခံဂၤသၢဂၤအံၤ, ပှၤပိာ်မုၣ်တရၢအံၤ တပျံၤတၢ်တလဲၤတၢ်, လဲၤဝဲဒၣ်ဆူတၢ်သွၣ်ခိၣ်န့ၣ်, မ့ၢ်တၢ်သးဒူဒီးတၢ်သးစဲၤဖးဒိၣ်တမံၤ လၢအဝဲသ့ၣ်အဂီၢ် လၢအဲၣ်ဘၣ်ဝဲဒီးသးစဲၤဝဲဒၣ်, တုၤဘၣ်လဲၤဝဲဒၣ်ပၢၢ်လၢတၢ်သွၣ်ခိၣ်ဒၣ်လဲာ်, အဝဲ တမ့ၢ်တၢ်အဲၣ်ဆံးဆံးဖိဒီး တၢ်သးစဲၤဆံးဆံးဖိစ့ၢ်ကီးဘၣ်. ဒီးလၢအဝဲန့ၣ်ပူၤန့ၣ် ကလူးတဲဘၣ်အီၤ, ပျံၤတၢ်တဂ့ၤ, ပျံၤတၢ်တဂ့ၤ. အဃိဒီးအဝဲတအိၣ်ဘၣ်ဖဲအံၤဘၣ်, ဂဲၤဆၢထၢၣ်က့ၤလံ. လၢခံပမ့ၢ်ဖးလၢလံာ် 1 ကရံၣ်သူး အဆၢဒိၣ် 15 အပူၤန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ် လံာ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် လီၣ်ဖျါထီၣ်အသးလၢစီၤပ့းတရူး, ဒီးလၢခံပှၤ 12 ဂၤ, အဝဲပှၤအပျဲၢ်အဘီၣ်သ့ၣ်တဖၣ် ဖဲကတီၢ်န့ၣ်တုၤကအိၣ်ထီၣ်ဒၣ် 11 ဂၤဒၣ်လဲာ်, လၢခံအါန့ၢ်ဒံးပှၤအဂၤ 500, လၢခံဆူစီၤယၤကိာ်, ယဲယတၢ်နၢ်ပၢၢ်န့ၣ် စီၤယၤကိာ်အဝဲန့ၣ် ကမ့ၢ်ဒၣ် ယ့ၣ်ၡူးအပုၢ်အဒီပုၢ်ဝဲၢ် လၢအမံၤမ့ၢ်စီၤယၤကိာ်, ဆူပှၤတၢ်မၢဖိတဖၣ်, လၢခံကတၢၢ်န့ၣ်ဆူ ပှၤတၢ်မၢဖိအဆံးကတၢၢ် လၢအဝဲသ့ၣ်ညါလီၤအသး အတၢ်နၢ်ပၢၢ်လီၤအသး အၢၣ်လီၤတူၢ်လိာ် အတၢ်ဂံၢ်စၢ်ဘါစၢ်, ပှၤတၢ်မၢဖိအဆံးကတၢၢ် လၢအအိၣ်ဖျဲၣ်ထီၣ် တဘၣ်မုၢ်တဘၣ်လါဘၣ်, အမုၢ်အလါတဘၣ်ဘၣ်ဒီးအိၣ်ဖျဲၣ်ထီၣ်ဝဲဒၣ်, ဘၣ်ဆၣ်ဒီး အိၣ်ဖျဲၣ်ထီၣ်ဂ့ၤဂ့ၤဘၣ်ဘၣ်လီၤ. အိၣ်ဖျဲၣ်ထီၣ်ဂ့ၤဂ့ၤဘၣ်ဘၣ်, ဒီးအဝဲမ့ၢ်ပှၤတၢ်မၢဖိအဆံးကတၢၢ်လၢ အမၤနးမၤဖှီၣ်တ့ၢ်ဘၣ် ခရံာ်အတၢ်အိၣ်ဖှိၣ်အဃိစ့ၢ်ကီးန့ၣ်လီၤ. အဃိဒီးတုၤပကွၢ်က့ၤ ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ မ့ၢ်တၢ်မ့ၢ်တၢ်တီနီၢ်နီၢ်ဧါန့ၣ် ပသးဒ့ဒီအလီၢ်တအိၣ်ဘၣ်. ဘၣ်မနုၤပသးဒ့ဒီအလီၢ်တအိၣ်ဘၣ်လဲၣ်န့ၣ် ပမ့ၢ်ကွၢ်က့ၤ အဝဲ ပှၤတၢ်အပျဲၢ်အဘီၣ်သ့ၣ်တဖၣ် လၢခရံာ်ဘၣ်တၢ်ဖီၣ်အီၤဒီး ဘၣ်တၢ်မၤသံအီၤကတီၢ် ပသ့ၣ်ညါကိးဂၤဒဲးလီၤ. အဝဲသ့ၣ်ပျံၤတၢ်ဖုးတၢ်ဃ့ၢ်မှံဟးဖျိးလီၤပြံလီၤပြါ, ပှၤလၢအကတိၤတၢ်ဒိၣ်ဒိၣ်မုၢ်မုၢ် လ့ၣ်ကၠံမိကၠံ, စီၤပ့းတရူး သမၢဘၣ်ဝဲကစၢ်ခရံာ်, ယတသ့ၣ်ညါဘၣ်, ယတသ့ၣ်ညါဘၣ်, ယတသ့ၣ်ညါဘၣ်. ဘၣ်ဆၣ်ဒီးတုၤမ့ၢ်အထံၣ်ဘၣ်ဝဲ ယ့ၣ်ၡူးခရံာ်လၢအဂဲၤဆၢထၢၣ်သမူထီၣ်က့ၤလၢ အနီၢ်ကစၢ်ဒၣ်ဝဲ လၢအမဲာ်ချံဒီးအတၢ်ထံၣ်အတၢ်သ့ၣ်ညါခဲလၢာ် အိၣ်ဒီးယ့ၣ်ၡူးခရံာ်အတၢ်မၤလိာ်ပိာ်လီၤတ့ၢ်ကီး လၢ နအဲၣ်ယၤ, နမ့ၢ်အဲၣ်ယၤဒီး ဟ့ၣ်မူဟ့ၣ်ဒါဝဲဒၣ်, လူၤအီၣ်လူၤအီ အံးက့ၤကွၢ်က့ၤ. လၢအဘၣ်ဃးဒီးစီၤသိၤမါစ့ၢ်ကီး, နဲနထံၣ်လၢနမဲာ်အဃိဒီးနနာ်န့ၣ်, ပှၤလၢတထံၣ်ဘၣ်လၢအမဲာ်ဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. တၢ်မၤလိာ်သ့ၣ်တဖၣ်အံၤခဲလၢာ် မ့ၢ်တၢ်လၢအအိၣ်ဒီးတၢ်စိတၢ်ကမီၤလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤ ဟ့ၣ်ဂံၢ်ဟ့ၣ်ဘါဟ့ၣ်က့ၤတၢ်သးဒူ ဆူပှၤအပျဲၢ်အဘီၣ်သ့ၣ်တဖၣ်ဒီး တၢ်မၢဖိသ့ၣ်တဖၣ်ဒီးပှၤစူၢ်က့ၤနာ်က့ၤတၢ်တဖၣ်န့ၣ်လီၤ. ခဲပမ့ၢ်ကွၢ်လၢ Facebook န့ၣ် ပထံၣ်ဘၣ်တၢ်မၢဖိသ့ၣ်တဖၣ်လၢ ဘၣ်တၢ်မၤသံအီၤဒ်မၤထူရၤသ့ၣ်တဖၣ်အသိး, ဘၣ်တၢ်မၤသံအီၤဒ်လဲၣ်ဒ်လဲၣ်န့ၣ် ပှၤတဲပၠးပှၤဒီး တ့ဃုာ်ဝဲလၢတၢ်ဂီၤ, ယတကွၢ်တုၤကတၢၢ်ဘၣ်, ယကွၢ်တစဲးတမှဲဒီး ယပျဲကွံာ်လီၤ. ကွၢ်တမုာ်ဘၣ်, ကွၢ်တမုာ်ဘၣ်. ဘၣ်ဆၣ်ဒီးပှၤသ့ၣ်တဖၣ်အံၤအိၣ်ဒီးတၢ်သးဒူလၢ တူၢ်သံအသးတၢ်သံ ဒ်သိးပှၤတဲ သွေးရဲရဲ သန်ရဲရဲ ဒီးတၢ်သအုးသပှီၤဖးဒိၣ်, ဘၣ်ဆၣ်ဒီးအဝဲသ့ၣ်အတၢ်သးတီလၢကစၢ်ယွၤ ဒီးခရံာ်လၢအမ့ၢ်အကစၢ်လၢအဂုာ်ကျဲးစၢးက့ၤအီၤန့ၣ် အဝဲကဲထီၣ်က့ၤ တၢ်အုၣ်အသးလၢပဂီၢ်လၢခရံာ်အတၢ်ဂဲၤဆၢထၢၣ်သမူထီၣ်န့ၣ် မ့ၢ်တၢ်မ့ၢ်တၢ်တီနီၢ်နီၢ်စ့ၢ်ကီးလီၤ. ဒီးတကးဒံးဘၣ် ခီဖျိလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒီးဟ့ၣ်အတၢ်ပှ့ၤပှ့ၤက့ၤပှၤ, ဒီးဟ့ၣ်က့ၤပှၤတၢ်မူအသီအဃိဒီး လၢဟီၣ်ခိၣ်ချၢအံၤ စိၤဆၢကတီၢ်သ့ၣ်တဖၣ် တၢ်ဟဲကယီကယီ ဆီတလဲအသးဆူတၢ်ဂုၤထီၣ်ပသီထီၣ် လၢသနူသ့ၣ်တဖၣ် ဒီးတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ် လၢတၢ်မၤအသးလီၤလီၤဆီဆီစ့ၢ်ကီးလီၤ. အဃိဒီးဖဲမ့ၢ်ကပသးဝံၣ် ခရံာ်ဂဲၤဆၢထၢၣ်ဒီးမူဝဲဒ်လဲၣ်, ခရံာ်မူဝဲလၢယပူၤ, လၢနပူၤပသးဝံၣ်တ့ၢ်, အဝဲပကဘၣ်ဆိကမိၣ်သပှၢ်ကတၢၢ်လီၤ. ခရံာ်မူလၢနပူၤယပူၤ, ဒီးယဆိကမိၣ်ထီၣ်, ခရံာ်မူဖဲလဲၣ်, လၢယသးကံၢ်ပူၤ လၢနသးကံၢ်ပူၤ လၢနတၢ်အိၣ်မူပူၤ, လၢယတၢ်အိၣ်မူပူၤ, ခရံာ်မူဒီးအက့ၢ်အဂီၤဟဲသူၣ်ထီၣ်သးထီၣ်ဟဲဖျါထီၣ်ဒ်လဲၣ်. How does he live in our heart? How does he live in our lives? အဝဲဒၣ်အတၢ်မူန့ၣ်လၢ အိၣ်အသးအက့ၢ်အဂီၤဒ်လဲၣ်. ခရံာ်မူလၢပပူၤ ပတဲဒီးပသးခု, ပတဲလၢယွၤအဘီအမုၢ်အိၣ်ဖဲလဲၣ် ပပျၢ်လၢပသးကံၢ်ပူၤ, ခရံာ်တဲဒၣ် ယွၤအဘီအမုၢ် အိၣ်လၢသုတၢ်ကံၢ်ပူၤလီၤန့ၣ်, မ့ၢ်တၢ်မ့ၢ်တၢ်တီဒီး ပထံၣ်န့ၢ်တၢ်မ့ၢ်တၢ်တီဝဲန့ၣ်ဒီး ပအိးထီၣ်ပသးအပဲတြီဒီး ပပျဲအမူသပှၢ်ကတၢၢ်လၢ ဆ့ၣ်နီၤလၢပသးအလီၢ်ပစိာ်အဖီခိၣ်ဒီး ပၢဘၣ်ပှၤသပှၢ်ကတၢၢ်ဧါန့ၣ် ပဘၣ်ဆိကမိၣ်က့ၤ လီၤတံၢ်လီၤဆဲးလီၤ. ခရံာ်မူလၢယပူၤ တထူၣ်ဘးလီအ့ၣ်လိာ်ဆိးက့လိာ်အသး, လီၤကနူၤလီၤကပၤဒုး ယဆိကမိၣ် တၢ်ဝဲန့ၣ် တမ့ၢ်ဒံးတၢ်နီၢ်နီၢ်အီၤဘၣ်. တၢ်ပာ်သူၣ်ပာ်သး, တၢ်ဆိကမိၣ်ဆိကမး, တၢ်ဆၢတဲာ်ခဲလၢာ်, ပတၢ်ထံၣ်လၢပထံၣ်လၢဂ့ၤ ပကမူလီၤ ပကမၤလီၤ, ပတထီၣ်ဘးအလီၢ်လၢပကဘၣ်ဘီက့ၤပတၢ်အိၣ်မူ, အဝဲပထံၣ်ပဆၢမူ, အဝဲန့ၣ်အသိး ဒ်ပထံၣ်ပဆၢလံန့ၣ်န့ၣ် ပကဘၣ်တီၢ်သူၣ်ပာ်သးဒီးဆၢတဲာ် ဆုံးဖြတ်ချက်ချ ဒီးမူထွဲသပှၢ်ကတၢၢ်လီၤ. ဆုံးဖြတ်ချက်ချဝံၤဒီး ပျဲအဝဲမူမၤတၢ်လၢပပူၤ, ပျဲအမူမၤတၢ်လၢပပူၤအဃိဒီး တၢ်လဲလိာ်ကအိၣ်ထီၣ်ဝဲဒၣ်လၢပတၢ်အိၣ်မူပူၤသပှၢ်ကတၢၢ်လီၤ. မ့တမ့ၢ်ဘၣ်လၢပဆၢတဲာ်ဘၣ်န့ၣ် ပသဘောကျဒၣ်ဖဲန့ၣ်အတၢ် ဂ့ၤလၢပမူဒံးလီၤ. ဘၣ်ဆၣ်ဒီးပမ့ၢ်တဆၢတဲာ်န့ၣ် ခံယူချက် မ့ၢ်တအိၣ်, ဆုံးဖြတ်ချက် မ့ၢ်တအိၣ်န့ၣ် တၢ်မနုၤမးတကဲထီၣ်. ထဲနဆၢဒီးနဆုံးဖြတ်ခံယူတၢ်အိၣ်မးန့ၣ် တလၢတပှဲၤဧါ, တလၢတပှဲၤဧါ. အဃိန့ၣ်န့ၣ် မ့ၢ်တၢ်မၤလိဖးဒိၣ်လၢပဂီၢ်. အဃိဒီးတုၤပကွၢ်က့ၤလၢတၢ်ဂ့ၢ်တမံၤန့ၣ် ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒ်သိးပဝဲစ့ၢ်ကီး ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပကဂဲၤဆၢထၢၣ်သမူထီၣ်လၢ ပတၢ်အိၣ်မူလၢအမံခ့မံသပ့ၤ သံသယုၢ် သံလီၤထူလီၤယိာ်ဖဲန့ၣ်စ့ၢ်ကီးလီၤ. အဃိဒီး 1 ကရံၣ်သူး အဆၢဒိၣ် 15 လၢဘၣ်တၢ်ပာ်ဖျါထီၣ် လၢတဲဝဲဒၣ်, ခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. ခရံာ်မ့ၢ်တဂဲၤဆၢထၢၣ်သမူထီၣ်န့ၣ် ခရံာ်ဟ့ၣ်တၢ်အပှ့ၤလၢပဂီၢ်န့ၣ် တမ့ၢ်ကထီၣ်ဘး, မ့ၢ်တၢ်လၢတထီၣ်ဘးဘၣ်အဃိဒီး, မ့ၢ်တၢ်လၢတဘၣ်သူၣ်ဘၣ်သး တမံသူၣ်မံသးဆူကစၢ်ယွၤ အတၢ်သူၣ်မံသးမံအပူၤဘၣ်အဃိဒီး, အဝဲန့ၣ်န့ၣ် ပတၢ်ဒဲးဘးတဘၣ်ပျၢ်ဒံးဘၣ်. ထဲတူၢ်သံအသးန့ၣ်တဝံၤဘၣ်. အဝဲအတၢ်တူၢ်သံအသးန့ၣ် လီၣ်ဖျါထီၣ်ဝဲဒၣ်, တၢ်လၢလီၣ်ဖျါထီၣ်အသးန့ၣ် အဝဲအတၢ်ဂဲၤဆၢထၢၣ်သမူထီၣ်က့ၤန့ၣ် တၢ်အပှ့ၤလၢဟ့ၣ်ဝဲန့ၣ် မ့ၢ်တၢ်လၢအထီၣ်ဘး ဒီးဖဲမဟါတယံာ်ဘၣ် ပသရၣ်သးစၢ်ဝဲဒၣ်သိၣ်လိတၢ်, တဲဒၣ် တၢ်ပှၤသးစၢ်တဂၤသံကွၢ်ဝဲဒၣ်, တၢ်အပှ့ၤတခါအံၤ ခရံာ်ဟ့ၣ်ဆူမတၤအအိၣ်လဲၣ်. ဒီးယဆိကမိၣ်လီၤ, မ့ၢ်ဟ့ၣ်ဆူမုၣ်ကီၤလံၢ်အအိၣ်ဧါ, တၢ်စၢဃာ်, တၢ်မၢကဲကုၢ်, မုၣ်ကီၤလံၢ်စိကမီၤဧါ, မ့တမ့ၢ်ဘၣ်ဒီးဘၣ်ဟ့ၣ်ဝဲဆူလဲၣ်. ဒီးဖဲန့ၣ်န့ၣ် ယကယီကယီ ယဆိကမိၣ်ဒီး ယတၢ်သ့ၣ်ညါနၢ်ပၢၢ်ဖိ ဖဲအထီၣ်ဘး, ယနာ်လၢအဟ့ၣ်ဝဲဒၣ်ဆူကစၢ်ယွၤအအိၣ်လီၤ. ဘၣ်မနုၤန့ၣ် ကစၢ်ယွၤန့ၣ်မ့ၢ်ပၢ်လၢအအဲၣ်တၢ်တီတၢ်လိၤတၢ်စီတၢ်ဆှံ, ဘၣ်ဆၣ်လၢတၢ်ဒဲးဘးအဃိန့ၣ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် တၢ်ဒဲးဘးအတၢ်စံၣ်ညီၣ်ဃာ်န့ၣ်အိၣ်ဝဲဒၣ်. လၢတၢ်ဒဲးဘးအတၢ်စံၣ်ညီၣ်ဃာ်ဝဲန့ၣ်န့ၣ် ပကဟ့ၣ်တၢ်အပှ့ၤန့ၣ် တန့ၢ်တထီၣ်ဘးနီတဂၤဘၣ်အဃိဒီး, ပှၤလၢဟ့ၣ်တၢ်အပှ့ၤလၢပဂီၢ် ကစၢ်ခရံာ်အတၢ်ဟ့ၣ် ယွၤအတၢ်သးဒိၣ်လၢပမၤတၢ်ဒဲးဘးအဃိ, ဒီးအတၢ်သးဒိၣ်န့ၣ် ကဘၣ်စံၣ်ညီၣ်ပှၤလီၤ. အဝဲအတၢ်တီတၢ်လိၤ, အဝဲအတၢ်တီတၢ်လိၤ. အဃိဒီးလၢကဘၣ်စံၣ်ညီၣ်ပှၤန့ၣ် ပဟ့ၣ်တန့ၢ်တထီၣ်ဘးန့ၣ် အဝဲကျဲၤက့ၤဝဲဒၣ်လၢ နၤဒီးယၤ ခရံာ်ဟ့ၣ်တၢ်ပှ့ၤလၢပဂီၢ်. အဝဲတၢ်မၤလိဒ်သိးယတဲတလီၢ်လီၢ်တလီၢ်လီၢ်စ့ၢ်ကီးလီၤ. လၢ မနုၤလဲၣ် ပကွၢ်လၢ တၢ်ကစီၣ်ပူၤန့ၣ် တၢ်တဲအဖုၣ်ဖိ Zalando ဖိန့ၣ် လၢ American မနုၤတခါလဲၣ် စံၣ်ညီၣ်ကွီၢ်ဝဲန့ၣ် အဝဲဒၣ်ပှၤလၢအမၤကမၣ်တၢ် ပှၤဟဲဆူအအိၣ်, ပှၤဘၣ်ဟဲဒီး အဝဲသံကွၢ်သံဒိးဝဲဒၣ်, တနီၤန့ၣ်ဟဲလၢအဖိဆံးဆံးဖိ အဖိဖိကတိၤတၢ်, တနီၤန့ၣ်ဟဲလၢအနီၢ်ကစၢ်ဒၣ်ဝဲ လၢတကျၢၤတနုာ်လၢအတၢ်ဂံၢ်စၢ်ဘါစၢ်, ဒီးအဝဲ လၢပှၤမၤကမၣ်တၢ်သ့ၣ်တဖၣ်န့ၣ် အဝဲစံၣ်ညီၣ်ဝဲဒၣ်, သုကဘၣ်ဟ့ၣ်တၢ်အပှ့ၤထဲအံၤထဲလီၤ. ဒီးပှၤရဲန့ၣ် နဂိၢ်ဒဲးအတၢ်အပှ့ၤမးတဟ့ၣ်ဝဲတန့ၢ်န့ၣ်ဒီး မၤကမၣ်ဘၣ်တၢ်န့ၣ် အဝဲသ့ၣ်ညါဝဲ, အဃိဒီးအဝဲထုးထီၣ်လၢမၤစၢၤက့ၤ နၤဒီးယၤလၢပဘၣ်တၢ်ပာ်တီပာ်လိၤပှၤ, အဃိန့ၣ်န့ၣ် ခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ် အဝဲ ပတၢ်ဒဲးဘး ပကအိၣ်ဒံးဒၣ်လၢတၢ်ဒဲးဘးအပူၤလီၤ. တၢ်ဒဲးဘးတမ့ၢ်ကဘၣ်တၢ်တြူာ်ကွံာ် ဒီးသ့စီကွံာ်ဒံးစ့ၢ်ကီးဘၣ်. အဃိန့ၣ် ပမ့ၢ်တဲလၢအပူၤန့ၣ် ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒ်ပတဲလၢ အဝဲအံၤ မ့ၢ်တၢ်မ့ၢ်တၢ်တီလၢအမၤတ့ၢ်အသးဒီး မၤအသးတုၤလီၤလၢမုၢ်မဆါတနံၤအံၤ တမ့ၢ်ထဲလၢအမၤတ့ၢ်အသးလၢအပူၤကွံာ် လၢအဝဲဒိးသံအသးလၢထူၣ်စုညါဒီး ဂဲၤဆၢထၢၣ်သမူထီၣ်က့ၤဖဲန့ၣ်ဝံၤဘၣ်. အစိကမီၤဝဲန့ၣ်မၤတၢ်တုၤလီၤလၢမုၢ်မဆါတနံၤအံၤ လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအမ့ၢ်နၤဒီးယၤအပူၤန့ၣ် တဘၣ်ဆိကမိၣ်ဆံးအီၤတဂ့ၤ. တဘၣ်ဆိကမိၣ် ပြီးတော့လည်းပြီးတာပဲ ပတသ့နၢ်ပၢၢ်အီၤ ပကအိၣ်ဒၣ်လၢ တၢ်ကၢၣ်တၢ်ကျူဒီးတၢ်ထိၣ်လီၤထွံပသး ထိၣ်လီၤတံၢ်ပသး သုတမ့ၢ်တဂ့ၤ. အဝဲပကဘၣ်ဆိကမိၣ်ထီၣ်က့ၤသပှၢ်ကတၢၢ်လီၤ. အဃိဒီးလၢတၢ်ဂ့ၢ်တမံၤ ကြားဖြတ်ဖို့ အရေးကြီး နုာ်က့ၤဆူ ယ့ၣ်ၡူးခရံာ်အတၢ်မၤဘူၣ်စီဆှံ အဃိဒီးအဝဲဘူၣ်လၢကပၤ လၢအဝဲဒၣ်မၤန့ၢ်ဝဲ ဃုာ်ဒီးအပျဲၢ်အဘီၣ်လၢ ဟါတၢ်အီၣ်လၢခံကတၢၢ် the Last Supper, the Lord's Supper, ကစၢ်အတၢ်အီၣ်, ကစၢ်အဟါတၢ်အီၣ်, အဝဲစ့ၢ်ကီး အဃိဒီးဖဲအံၤန့ၣ်န့ၣ် ပထံၣ်ဘၣ်လၢ လံာ်မးသဲအပူၤလီၤ. အဆၢဒိၣ် 26, အဆၢဖိ 26, ပမ့ၢ်ဖးအီၤတုၤလီၤလၢ အဆၢဖိ 29 န့ၣ်, အီၣ်တၢ်အဖၢမုၢ်ဒီး ယ့ၣ်ၡူးဟံးန့ၢ်ကိၣ်ဒီးဆိၣ်ဂ့ၤဝဲ, ဒီးစိာ်ဘျဲဝဲ, ဒီးဟ့ၣ်လီၤလၢအပျဲၢ်အဘီၣ်ဒီးစံးဝဲဒၣ်, ဟံးန့ၢ်အီၤတက့ၢ်, အအံၤမ့ၢ်နီၢ်ခိလီၤ. ဒီးဟံးန့ၢ်လီခီဒီးစံးထီၣ်ပတြၢၤတၢ်ဘျုးဖှိၣ်, ဒီးဟ့ၣ်လီၤဝဲ ဟ့ၣ်ဝဲလၢအီၤ, ဒီးစံးဝဲဒၣ်, အီသူဝဲခဲလၢာ်လၢအီၤတက့ၢ်. အဂ့ၢ်ဒ်အံၤ, အအံၤမ့ၢ်ယသွံၣ်ဒီးတၢ်ဘၣ်ဃးဒီးယတၢ်အၢၣ်လီၤအီလီၤအသီ, လၢအဘၣ်လူလီၤအသးလၢပှၤအါဂၤအဂီၢ်, လၢတၢ်ပျၢ်တၢ်ဒဲးဘးအဂ့ၢ်လီၤ. အသွံၣ်ဒီးအညၣ်လၢအဟ့ၣ်တၢ်ပှ့ၤလၢပဂီၢ်, အသးသမူစ့ၢ်ကီးဟ့ၣ်ဝဲဒၣ်. ဒီးယစံးဘၣ်တဲဘၣ်သု, တုၤအံၤဆူညါ ယတအီလၢၤဘၣ်စပံးသၣ်အထံအံၤ, တုၤလၢမုၢ်တနံၤလၢယအီအီၤအသီ, ဒီးလၢယပၢ်အဘီအမုၢ်ပူၤလီၤ. ယအီအီၤဒီးသု, ယအီအီၤဒီးသု, အဝဲတၢ်စံးပာ်တၢ်အၢၣ်လီၤလၢ နၤယၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, အပျဲၢ်အဘီၣ်, ဒီးအပျဲၢ်အဘီၣ်အလီၢ်ခံန့ၣ် ပှၤလၢစူၢ်က့ၤနာ်က့ၤတၢ် တဆီဘၣ်တဆီ လၢတၢ်လီၤစၢၤ, တၢ်လီၤစၢၤအဝဲ ပကသ့ဟံးဃာ် ပကသ့ၣ်ညါတၢ်မ့ၢ်တၢ်တီ, ပမ့ၢ်ပှၤခရံာ်ဖိလၢ ပကတဲလၢမိၢ်လုၢ်ဖးလၢ်ဒၣ်လဲာ်န့ၣ် ကဘၣ်မ့ၢ်ပတၢ်အၢၣ်လီၤတူၢ်လိာ်တၢ်မ့ၢ်တၢ်တီလၢ ပမ့ၢ်ပှၤလၢအစူၢ်က့ၤနာ်က့ၤခရံာ်, ဒိးပၢပသးလၢခရံာ်သပှၢ်ကတၢၢ်လီၤ. အဃိဒီး တၢ်ဘူၣ် လၢကပၤန့ၣ် ဘၣ်ထွဲဒီးပှၤအံၣ်စရ့လးဖိ လၢအဘၣ်တၢ်မၢကဲကုၢ်အီၤလၢ ကီၢ်အဲၤကူပတူး, ဘၣ်တၢ်ထုးထီၣ်ကွံာ်အီၤလၢ သိဖိအသွံၣ် ပမ့ၢ်တဲတၢ်ဝဲန့ၣ် တၢ်အပနီၣ်လီၤ. တၢ်အကဒုတခါလၢဃ့ၢ်ပာ်စၢၤလၢသိအလၢအပှဲၤ လၢတၢ်ဒဲးဘးတအိၣ်ဘၣ်ဒီး တူၢ်သံအသးလၢပှၤဟီၣ်ခိၣ်ဖိအဂီၢ်လၢအမ့ၢ်ယ့ၣ်ၡူးခရံာ်အဒိအတဲာ်လီၤ. ဒီးဘၣ်တၢ်ဆှၢအီၤဆူကီၢ်တၢ်စံးပာ်, ယ့ၣ်ၡူးခရံာ်အတၢ်ဒိးသံအသးလၢပဂီၢ်အံၤ ဒုးထူၣ်ဖျဲးထီၣ်ကွံာ်ပှၤလၢတၢ်ဒဲးဘးအတၢ်စၢဃာ် မၢကဲကုၢ်ပှၤ, လုၢ်လၢ်အၢသီ သူၣ်တဂ့ၤသးတဝါ သူၣ်တစီတဆှံ တတီတလိၤ တၢ်ကဘျံးကဘျၣ်ခဲလၢာ် တၢ်အၢတၢ်သီခဲလၢာ် ကွံာ်တ့ၢ်ကွံာ်တက့ၢ်, ကွံာ်တက့ၢ်န့ၣ် အဝဲသ့ဒၣ်ခီဖျိလၢယ့ၣ်ၡူးခရံာ်အတၢ်ဒုးထူၣ်ဖျဲးထီၣ်ကွံာ်ပှၤလီၤ. အဝဲဟ့ၣ်တၢ်ပှ့ၤ, ဒီးလၢအဝဲန့ၣ်အပူၤန့ၣ် အဝဲတဲစ့ၢ်ကီးတ့ၢ်ပှၤလၢ သုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီ ကမၤထူၣ်ဖျဲးသုလီၤ. အဝဲန့ၣ်န့ၣ် ယ့ၣ်ၡူးခရံာ်အတၢ်ဟ့ၣ်တၢ်သဘျ့လၢပဂီၢ်, ဒီးဆှၢပှၤဆူဟံၣ်လၢတၢ် လၢပကန့ၢ်ဘၣ်သး တၢ်မူအထူ အိၣ်ဘၣ်ဒီးအီၤ လီၤထူလီၤယိာ်, မ်ကပဖုစၢ်တဲဒၣ်တၢ်သံသၢဘျီ, အဝဲပနၢ်ပၢၢ်လံ. အဃိဒီးပကထူၣ်ဖျဲးလၢ တၢ်သံတၢတဘျီ ခံတဘျီ သၢတဘျီခဲလၢာ်, အဝဲခီဖျိလၢယ့ၣ်ၡူးခရံာ်လီၤ. ပကဂဲၤဆၢထၢၣ်က့ၤ ဒ်ယ့ၣ်ၡူးခရံာ်ဂဲၤဆၢထၢၣ်က့ၤနီၣ်ဝဲန့ၣ်အသိး, ဒီးပကန့ၢ်ဘၣ်သး တၢ်လၢမူခိၣ်ဘီမုၢ် လၢနီၣ်လၢအိၣ်ဒီးတၢ်လၤတၢ်ကပီၤလီၤ. မ့ၢ်ပဘၣ်အိၣ်ခိးကွၢ်လၢ် လၢတၢ်သးစူၤဒီးတၢ်မုၢ်လၢ်တၢ်အပူၤလီၤ. အဃိဒီး ဖဲအံၤပမ့ၢ်ကွၢ်က့ၤလၢဘူၣ်စီဆှံလၢ ယ့ၣ်ၡူးခရံာ်မၤယုာ်အပျဲၢ်အဘီၣ်န့ၣ်, လၢလံာ်လူၤကၣ်အဆၢဒိၣ် 22 အဆၢဖိ 19 န့ၣ် တဲဒၣ်လၢ မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. ဝဲပကဘၣ်မၤ ပသ့ၣ်နီၣ် တလါတဘျီ, တလါတဘျီ. ဝဲတနီၤန့ၣ်ဒီး ဘၣ်သ့ၣ်သ့ၣ် ပကဟးဘါယွၤ ဖဲအံၤတလါ, တသိးတနွံလၢခံတနွံလၢဘၣ်လၢ တၢ်အိၣ်ဖှိၣ်အဂၤ အီၣ်ဝဲဘူၣ်အီၣ်လီၤ, အီၣ်လီၤ ပျီၣ်လီၤ အီၣ်ဘဲလီၤ. ဘၣ်ဆၣ်ဒီး အီၣ်ဘဲလၢ တၢ်မ့ၢ်တၢ်တီလၢ အိၣ်ဒီးအလုၢ်အပှ့ၤ အိၣ်ဒီးအခီပညီ လၢမၤဂ့ၤထီၣ်ပှၤ လၢပတၢ်အိၣ်မူပူၤ, မၤထီၣ်မၤထီပှၤ, သုတမၤကမၣ်ဘၣ် ယ့ၣ်ၡူးခရံာ်အနီၢ်ခိဒီးအသွံၣ်လၢအဂၢ်လီၤသးလၢပဂီၢ်, ခီဖျိလၢပအီၣ်ကမၣ်အီကမၣ်အဃိတဂ့ၤ, အီၣ်ကမၣ်အီကမၣ်တဂ့ၤလၢပဂီၢ်ဘၣ်. အဃိဒီး ယ့ၣ်ၡူးခရံာ်တဲမၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်, ပကဘၣ်သ့ၣ်နီၣ်အီၤ, ဒီးအဝဲစ့ၢ်ကီး လၢတၢ်ဘျၣ်အိၣ်လၢထူၣ်စုညါအဖီခိၣ်န့ၣ် တဲဒၣ်, ကစၢ်ဧၢ, ဖဲလၢနအိၣ်လၢနဘီနမုၢ်ပူၤန့ၣ် သ့ၣ်နီၣ်ထီၣ်က့ၤလၢယၤ, သ့ၣ်နီၣ်ထီၣ်က့ၤလၢယၤ, ဖဲမဟါတဟါယအီလီၤဖးဘၣ် အ daily bread သ့ၣ်ညါအံၤန့ၣ် ကွဲးဒၣ်လၢ ဖီဖိတဖီ, ဖီဖိတကလုာ်လၢ အမံၤအိၣ်ဝဲဒၣ်လၢ forget me not, forget me not, ကစၢ်ဧၢ သးပ့ၤနီၣ်ယၤတဂ့ၤ, forget me not, ဖဲလၢနအိၣ်လၢနဘီနမုၢ်ပူၤန့ၣ် တဘၣ်သးပ့ၤနီၣ်ယၤတဂ့ၤ. အဝဲမ့ၢ်ကစၢ်အတၢ်အီၣ်လီၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ် ဒ်ပဝဲဒၣ်အခဲအံၤပတဲလၢ ပကလၢၢ်ဘၣ်, ယနီၢ်ကစၢ်ဒၣ်ယကလၢၢ်ဘၣ်, ယမူဒိၣ်မးတၢ်, တၢ်ဂံၢ်စၢ်ဘါစၢ်အိၣ်ဒံးလၢယပူၤ အါမးဒံးစ့ၢ်ကီးလီၤ. ယကလၢၢ်ဘၣ်မနုၤလဲၣ်, အခဲ ခဲမုၢ်ဆါအံၤ နကအိၣ်ဒီးယၤလၢ ပၤရဒံစူၣ်, နကအိၣ်ဒီးယၤလၢ ယဘီမုၢ်အပူၤ, ဘီမုၢ်လၢယတဲဖဲမဟါကလၢတၢ်ဘၣ်အိၣ်ထီၣ်, ဒီးကိးနံၤဒဲးလၢတၢ်ရူးလံာ်စီဆှံ တၢ်မၤလိလံာ်စီဆှံစ့ၢ်ကီး ယပာ်ဖျါထီၣ်လီၤ. အိၣ်ဘၣ်လၢယွၤအဘီမုၢ်ပူၤအံၤ, ပအိၣ်လၢယွၤအဘီမုၢ်ပူၤကိးဂၤဒဲးလံနီၤ. အဝဲ ခီဖျိလၢခရံာ်မူလၢပပူၤစ့ၢ်ကီးအဃိန့ၣ်လီၤ. အဃိဒီး mutual remembrance တၢ်သ့ၣ်နီၣ်လီၤသးယၢ်ခီယၢ်ခီ, ဝဲပသ့ၣ်နီၣ်ယ့ၣ်ၡူးခရံာ်လၢအတၢ်ဟ့ၣ်တၢ်ပှ့ၤလၢပဂီၢ်, ယ့ၣ်ၡူးခရံာ်အတၢ်သ့ၣ်နီၣ်ထီၣ်ပှၤလၢ အဝဲတဂၤအံၤ မ့ၢ်ပှၤလၢအပှ့ၤက့ၤလၢယသွံၣ်စီဆှံလီၤမၢ်လဲၣ်. အဃိန့ၣ်န့ၣ် ပဘၣ်တၢ်ပာ်တီပာ်လိၤပှၤလၢအသွံၣ် လၢခရံာ်ဟ့ၣ်တၢ်ပှ့ၤလၢပဂီၢ်အံၤ သ့ၣ်နီၣ်ထီၣ်တက့ၢ်. ဒီးသုတကတၢၢ်ဖဲန့ၣ်တဂ့ၤ. ပတၢ်အိၣ်မူအကျဲကပူၤအက့ၢ်အဂီၤ လုၢ်လၢ်သကဲးပဝး မ့ၢ်တၢ်လၢပဂ့ၤဆိကမိၣ်ထီၣ် လီၤတံၢ်လီၤဆဲးဒီး အိၣ်မူက့ၤစ့ၢ်ကီးန့ၣ်လီၤ. အဃိဒီးတံတူး အဆၢဒိၣ် 2 အဆၢဖိ 11 တုၤလၢ 14 န့ၣ် ဘၣ်တၢ်ပာ်ဖျါတ့ၢ် အဝဲမ့ၢ် nature and design of the gospel, nature and design of the gospel, တၢ်သးခုကစီၣ်အ nature ဒီးအက့ၢ်အဂီၤလၢ ဘၣ်တၢ်တိၢ်လီၤဒီး ကတဲာ်ကတီၤန့ၢ်ပှၤ. အဃိဒီးဖဲအံၤ လၢအဆၢဖိ 11 န့ၣ် တဲဒၣ် ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢပှၤကညီခဲလၢာ်အဂီၢ် အိၣ်ဖျါလီၤ. အိၣ်ဖျါထီၣ်ဝဲဒၣ် လၢပှၤဟီၣ်ခိၣ်ဖိခဲလၢာ်အဂီၢ် ယွၤအတၢ်အုၣ်က့ၤခီၣ်က့ၤ လၢအဘျုးအဖှိၣ်ဒၣ်ဝဲ လၢပတကြၢးတဘၣ်ဒၣ်လဲာ်. လၢခံအဆၢဖိ 12 န့ၣ် သိၣ်က့ၤသီက့ၤပှၤ လၢပဘၣ်ညိကွံာ်တၢ်တယုၢ်တယီၣ်ဘၣ်ယွၤ, ဒီးတၢ်သးကွံဘၣ်ဃးဒီးဟီၣ်ခိၣ်, ပဘၣ်ညိကွံာ်တၢ်တယုၢ်တယီၣ်ယွၤ, ပတၢ်အိၣ်မူပူၤ ပမၤပတၢ်ကလံၤကလးကလီကလး, အိၣ်မူဖှံပီညီ ပလုၢ်ဖဲပသးမၤဖဲသးန့ၣ် တမ့ၢ်တၢ်ယူးယီၣ်ယွၤဘၣ်. တၢ်ယူးယီၣ်ယွၤန့ၣ် အိၣ်တၢ်အိၣ်မူလၢ ပမ့ၢ်လဲၤဆူမဲာ်ညါတစဲးကတဲ ဝံၤ, အဃိဒီးတၢ်တယုၢ်တယီၣ်ယွၤဒီးတၢ်သးကွံလၢအဘၣ်ဃးဒီးဟီၣ်ခိၣ် တၢ်ဖံးတၢ်ညၣ် အတၢ်မုာ်တၢ်လၤ တၢ်အီၣ်တၢ်အီ တၢ်ကလုာ်ကလိ တၢ်အၢတၢ်သီခဲလၢာ် ပဘၣ်ညိကွံာ်အီၤ, အဝဲပဘၣ်တၢ်သိၣ်လိပှၤ လၢအဝဲဒၣ်အဘျုးအဖှိၣ်ဒၣ်ဝဲ, ပှၤလၢအသိၣ်လိပှၤန့ၣ်မ့ၢ် ယွၤအသးစီဆှံဒၣ်ဝဲလီၤ. ယွၤအသးစီဆှံလၢအိၣ်လၢပပူၤ, အဃိဒီးပဒိးပၢပတၢ်လၢအီၤဒီးသိၣ်က့ၤသီက့ၤပှၤအံၤ, ပကဘၣ်အိၣ်မူဒ်လဲၣ်, ဒီးလၢတၢ်အိၣ်မူဒ်လဲၣ်အပူၤန့ၣ် ဖဲတဲဒၣ်လၢ ပဘၣ်အိၣ်ဘၣ်ဆိးလၢအံၤတဃၣ်အိၣ်ဒီးတၢ်ပာ်ပသးသပှၢ်သပှၢ်, တၢ်ပာ်ပသးသပှၢ်သပှၢ်န့ၣ် ယကွၢ်လၢ ကိၢ်လၤကျိာ်လံာ်စီဆှံပူၤပာ်ဒၣ်လၢ sober, sober, အဃိဒီး sober န့ၣ် ယကွၢ်အါလီၤလၢပှၤကညီကျိာ်, တမ့ၢ်ထဲလၢအဝဲဧိၤ, ထဲလၢလံာ်စီဆှံတတီၤအံၤဧိၤ, ယကွၢ်က့ၤတတီၤဘၣ်တတီၤ, လၢလံာ်ရိမ့ၤအဆၢဒိၣ် 12 အဆၢဖိ 3 န့ၣ် ပာ်ဖျါဒၣ်လၢ တၢ်ပာ်သးဒ်ဂ့ၤပပာ်အပတီၢ်လီၤ. သုတပာ်သးထီန့ၢ်ဒံးတၢ်လၢပဂ့ၤပာ်တဂ့ၤ. အဝဲတနီၤန့ၣ် ပတၢ်အိၣ်မူအပတီၢ်အိၣ်ဝဲထဲလီၤ. ပသးအီၤန့ၣ်အိၣ်လၢမူခိၣ်, ပှၤတဲပှၤပတတူၢ်လိာ်, ပပာ်ထီၣ်ထီပသး, ပတဆီၣ်လီၤပသး, တၢ်သ့ၣ်တဖၣ်န့ၣ် သုတမ့ၢ်တဂ့ၤ. မ်ကမ့ၢ်ဒၣ်ဝဲလၢ တၢ်ပပာ်ပသးထဲသိးဒီးဂ့ၤပာ်ပသးအသိးအပတီၢ်န့ၣ်လီၤ. အဝဲ ဒ်န့ၣ်အသိး တၢ်ပာ်ပသးလၢကလီၤတိာ်ကွံာ်ဆူ အောက်တန်းကျ ဒီး တကြၢးဘၣ်. တၢ်ဆီၣ်လီၤသးကဘၣ်အိၣ်, ဘၣ်ဆၣ်သုတမ့ၢ်တၢ်လၢ အောက်တန်းကျ တဂ့ၤ. ပာ်ကဖၢပသးလၢကစၢ်အပူၤ, လၢကစၢ်အဃိသ့ဝဲဒၣ်ဘၣ်ဆၣ်သုတမ့ၢ်တၢ်ပာ်ထီၣ်ထီပသး, ပာ်ကဖၢပသးတဂ့ၤန့ၣ် မ့ၢ်တၢ်လၢအလီၢ်အိၣ်, ဒီး 2 ကရံၣ်သူး အဆၢဒိၣ် 5 အဆၢဖိ 13 ပာ်ဖျါဝဲဒၣ် sober န့ၣ် ပသးမ့ၢ်ဆး, အဝဲဒၣ်တဲဒၣ်လၢ ပမ့ၢ်ပျုၢ်ဒီးပပျုၢ်လၢသုဂီၢ်, ပပျုၢ်လၢယွၤအဂီၢ်, လၢသုတၢ်ဂ့ၤအဂီၢ်, ပသးမ့ၢ်ဆးဒီး လၢသုဂီၢ်လီၤ. အဝဲပမ့ၢ်ပျုၢ်န့ၣ်လၢယွၤအဂီၢ်, sorry, မ်ကယတဲ ပမ့ၢ်ပျုၢ်န့ၣ်လၢယွၤအဂီၢ်, ပသးမ့ၢ်ဆးန့ၣ်လၢသုဂီၢ်. အဝဲတဘျီဘျီ ယဆိကမိၣ် ပကနၢ်ပၢၢ်တၢ်မ့ၢ်တၢ်တီအံၤနီၤ, ပသရၣ်သမါတရၢ, မိၢ်ပၢ်တရၢ, တဘျီဘျီပဘၣ်ထူၣ်ဖျုးပသးအိၣ်, ယူက့ၣ်ယီၤစီၤန့ၣ် မသ့လၢ ယူက့ၣ်မယီၤစီၤန့ၣ် သိပ်ထိခိုက်တယ်, ပြီး ထိပ်တိုက်ရင်ဆိုင်မှု ဖြစ်သွားတော့မယ်, ဆိုတော့ ပေါက်ကွဲမယ်, ပြိုလဲမယ်, အဖြစ်မခံနိုင်ဘူး, ယူက့ၣ်ယီၤစီၤလၢ အဝဲလၢ ယွၤအတၢ်ဘၣ်သးလၢသုတၢ်ဂ့ၤအဂီၢ်, ဒီးပသးမ့ၢ်ဆးန့ၣ်လၢသုဂီၢ်စ့ၢ်ကီးန့ၣ်လီၤ. လၢတံတူး အဆၢဒိၣ် 2 အပူၤန့ၣ်န့ၣ် အဆၢဖိ 1, 2 တရၢန့ၣ်ပာ်ဖျါဝဲဒၣ် လၢပှၤသးပှၢ် တၢ်အိၣ်ဖှိၣ်သးပှၢ်ခိၣ်နၢ်တဖၣ် ဘၣ်ပာ်သးသပှၢ်ပှၢ် ကဘၣ်အိၣ်ဒီးတၢ်ကဒုလီၤတံၢ်, ကဒုလီၤတံၢ်, အဝဲ လၢယကွၢ်လၢပယီၤကျိာ်န့ၣ် တဲဒၣ်လၢ တည်ငြိမ်, တည်တည်ငြိမ်ငြိမ်, အဝဲ လေးစား လေးနက်တည်ငြိမ်, တၢ်အိၣ်မူလၢအယီၢ် လေးနက်တည်ငြိမ်, အဃိဒီး တၢ်အိၣ်မူအံၤန့ၣ် ကဘၣ်လဲၤတၢ်ဂၢၢ်ဂၢၢ်ကျၢၤကျၢၤ, တကဒံကဒါတဟူးတဝးဘၣ်, ဘၣ်တဲတၢ်အိၣ်ဒီးတၢ်သညူသပှၢ်စ့ၢ်ကီးလီၤ. ဒီးပမ့ၢ်ဖးလၢ တံတူးအဝဲအပူၤလီၤ, အဆၢဒိၣ် 2 အဆၢဖိ 4 ဒီး 6 ရၢန့ၣ် ပာ်ဖျါဒၣ်လၢ ပိာ်မုၣ်သးစၢ်ပိာ်ခွါသးစၢ်အဂီၢ် တၢ်သူၣ်က့သီက့ ဟဲလၢပိာ်မုၣ်သးပှၢ်တဖၣ်, ပိာ်မုၣ်သးပှၢ်တဖၣ် လၢအကဲခိၣ်ကဲနၢ်ဒီး လၢဒူၣ်ပူၤထၢပူၤဒီးလၢတၢ်ကရၢကရိသ့ၣ်တဖၣ်အပူၤ, ကဘၣ်သိၣ်လိမၤယုၤပိာ်မုၣ်သးစၢ်သ့ၣ်တဖၣ် ဒ်သိးကသ့အဲၣ်အဝၤ လၢအဟံၣ်ဖိဃီဖိဒီးအတၢ်အံးထွဲကွၢ်ထွဲက့ၤဟံၣ်ဃီ လၢတၢ်ပာ်သးသပှၢ်ပှၢ်, ပာ်သးသပှၢ်ပှၢ်န့ၣ် ယကနၣ်စ့ၢ် ယမ့ၢ်ထုးထီၣ်အခီပညီန့ၣ် ကမ့ၢ်ဒၣ် တၢ်ဆီၣ်မဲာ်ဆီၣ်နါဒီး ပာ်ဆူၣ်တၢ်ထီဘိ တမံခ့မံတပ့ၤဘၣ်. ယဒူၣ်ဖိထၢဖိအတၢ်လိၣ်မ့ၢ်မနုၤလဲၣ်, ယနီၢ်ကစၢ်ဒၣ်ယဲအတၢ်လိၣ်မ့ၢ်မနုၤလဲၣ်, လၢသူၣ်ဂ့ၢ်သးကျိၤအံၤ ယကမၤစၢၤက့ၤ ယဖိယလံၤသ့ၣ်တဖၣ်, ယဒူၣ်ယထၢ ပှၤလၢအဘၣ်ထွဲဒီးပှၤ, ပှၤလၢခိၣ်ဃၢၤသ့ၣ်တဖၣ်အတၢ်လိၣ်, တမ့ၢ်လၢပကဘၣ်ဟး နုာ်လီၤဆူပှၤအတၢ်ဂ့ၢ်တၢ်ကျိၤဒီး စွဲဖဲး ပှၤအဂ့ၢ်အကျိၤဘၣ်. မ့ၢ်တကီ တၢ်လၢပကဘၣ်မူမၤတၢ်ဘၣ်ယွၤအသး မ့ၢ်တၢ်ဒ်လဲၣ်ဒ်လဲၣ်, ပာ်သးသပှၢ်ပှၢ်, မုၣ်ကီၤလံၢ်တခီဒုး ကညီပှၤရုၢ်ရုၢ်, ကညီပှၤအကလုာ်မ့ၢ်တီၢ်န့ၣ်ဒုး တအၢဘၣ်န့ၣ် ပကနၢ်ဟူဒီးပကပလီၢ်ပသး, တဘျီဘျီန့ၣ် အဝဲဆီပှၤန့ၣ် တမၤတီၢ်အကလုာ်ဘၣ်. အဃိဒီးတၢ်သ့ၣ်တဖၣ်အံၤ ပဘၣ်ပာ်ပသးသပှၢ်ပှၢ် လၢတၢ်ဆီၣ်မဲာ်ဆီၣ်နါဒီး တၢ်ဆိကမိၣ် လီၤတံၢ်လီၤဆဲးက့ၤပတၢ်အိၣ်မူအပတီၢ်စ့ၢ်ကီး ထီဘိစ့ၢ်ကီးလီၤ. ပမ့ၢ်ကွၢ်ကဒီးလၢ 1 ပ့းတရူး အဆၢဒိၣ် 1 အဆၢဖိ 3, 1 ပ့းတရူး အဆၢဒိၣ် 4 အဆၢဖိ 7, အဆၢဒိၣ် 5 အဆၢဖိ 8 န့ၣ် အဝဲပာ်ဝဲဒၣ်လၢ တၢ်ပာ်သးသပှၢ်ပှၢ်ဒီး တၢ်ကီၤသူၣ်ကီၤသးစ့ၢ်ကီး, တၢ်ကီဘၣ်ကီၤပသး လၢတၢ်ဂ့ၢ်အါမံၤစ့ၢ်ကီးလီၤ. အဃိဒီး ဖဲအံၤ ပမ့ၢ်ကွၢ်က့ၤ တၢ်အိၣ်မူလၢ sober အဝဲန့ၣ်န့ၣ် တၢ်ပာ်သးသပှၢ်ပှၢ်လၢ တၢ်ကီၤသူၣ်ကီၤသးဒီးကဒုလီၤတံၢ် လေးနက်တည်ငြိမ် အဝဲ ပကြၢးမ့ၢ်ပှၤခရံာ်ဖိတဟူးတဝးဘၣ်, ဒီးဒ်သိးသုတဟူးတဝးဘၣ်တဂ့ၤန့ၣ် ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသိၣ်လိပှၤဒ်လဲၣ်. ပှၤလၢအနၢ်ဟူယကလုၢ်ဒီးတိၢ်န့ၢ်ဝဲ, ယကဒိလီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်, တၢ်ကဟဲဆူထံကလုာ်ဘၢတၢ်, ကလူၤကအူဘၣ်တၢ်ဘၣ်ဆၣ်ဒီး တလီၤပှီၢ်ဘၣ်ဝဲဘၣ်. အဝဲန့ၣ်န့ၣ် မ့ၢ်တၢ်သူၣ်လီၤပသးလၢ ယွၤအကလုၢ်ကထါ ယ့ၣ်ၡူးခရံာ်အကလုၢ်ကထါအတၢ်မၤလိာ်အပူၤ, ဒီးသူၣ်ထီၣ်ပသးလၢယ့ၣ်ၡူးခရံာ်အဖီခိၣ် တၢ်အခီၣ်ထံးလၢအပာ်လီၤအသးဝံၤလံလၢအမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ပှၤပာ်အခီၣ်ထံးလၢအဂၤတသ့ဘၣ်နီတဂၤဘၣ်. ယ့ၣ်ၡူးခရံာ်အတၢ်အိၣ်မူအတၢ်မ့ၢ်တၢ်ဒ်ယွၤဖိခွါအဃိဒီး ပအိၣ်လၢအဝဲဒၣ်အပူၤ ပတၢ်အိၣ်မူသူၣ်ထီၣ်အသးဖဲန့ၣ် လၢပအရေးအရာခဲလၢာ် all aspects of our life ပတၢ်အိၣ်မူလၢဟီၣ်ခိၣ်ချၢအံၤ ပတၢ်ဂ့ၢ်တၢ်ကျိၤအိၣ်အါမးလီၤ. စားဝတ်နေရေး, ကျန်းမာရေး, လူမှုရေး, စီးပွားရေး, ပညာရေး, ဒီးပလၢအိမ်ထောင်ရေးဒၣ်လဲာ်. အဃိဒီးမ့ၢ်တၢ်လၢပဂ့ၤ သူၣ်ထီၣ်ပသးလၢယ့ၣ်ၡူးခရံာ် အတၢ်မ့ၢ်တၢ်လၢအမ့ၢ်ယွၤအဖိခွါအံၤ, ဒီးသူၣ်ထီၣ်ပသးလၢအဝဲအတၢ်မၤန့ၢ်တၢ်လၢပဂီၢ်, ဒီးသူၣ်ထီၣ်ပသးလၢအဝဲဒၣ်အတၢ်အၢၣ်လီၤအတၢ်စံးပာ်လၢပဂီၢ်, အဃိဒီးပတၢ်တဟးဂီၤဘၣ်. ပတၢ်လဲၤခီဖျိအိၣ် တၢ်ကွၢ်ဆၢၣ်မဲာ်အိၣ်, ပဘၣ်လဲၤခီဖျိတၢ်ကီကီခဲခဲ, ပမုၢ်လၢ်တၢ်လၢအီၤ ပနာ်န့ၢ်အီၤ, အဃိဒီးဖဲမုၢ်ကၢၢ်ဒ်ပတဲတ့ၢ်လံ, ပဘၣ်အိၣ်ဘၣ်ဆိး, အိၣ်ဒီးပသူၣ်တီပသးလိၤ, ဖြောင့်မတ်မှန်ကန်သောသဘောထား, ပတၢ်ပာ်သူၣ်ပာ်သးကဘၣ်လိၤကဘၣ်ဘျၢ လၢတၢ်ခဲလၢာ်ပူၤ, သုတဆိကမိၣ်ကမၣ်ပှၤမၢ်ဒီး ဆိကမိၣ်အၢဆိကမိၣ်သီ, ကူၣ်ထီၣ်အၢကူၣ်ထီၣ်သီတၢ်လၢပှၤဂၤအလိၤတဂ့ၤ. ဒီးတၢ်ယူးယီၣ်ယွၤ, ပဘၣ်ကွၢ်လၢ်တၢ်မုၢ်လၢ်လၢအဘၣ်တၢ်ဆိၣ်ဂ့ၤ, ဒီးပဘၣ်ကွၢ်လၢ်တၢ်မုၢ်လၢ်လၢ ဒီးတၢ်ဒိၣ်ယွၤဒီးတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အလၤကပီၤအတၢ်အိၣ်ဖျါန့ၣ်လီၤ. အဝဲ ခရံာ်အတၢ်ဟဲက့ၤ 20 စုအိၣ်ဒီးအလၤကပီၤအံၤ, ဃုာ်ဒီးပပၢ်အိၣ်လၢမူခိၣ်အတၢ်မ့ၢ်တၢ်, အဝဲသ့ၣ်ယွၤသၢဂၤတဂၤဃီ လၢအတၢ်မ့ၢ်တၢ်အံၤ, မုၢ်နံၤလၢကစံၣ်ညီၣ်တၢ်ဒီး ကကိးဖှိၣ်ပာ်ဖှိၣ်က့ၤပှၤလၢအဘီအမုၢ်ပူၤအံၤ ပဘၣ်အိၣ်ခိးမုၢ်လၢ်တၢ်လၢတၢ်သးစူၤဒီးတၢ်နာ်လၢတကဒံကဒါဘၣ်လီၤ. တၢ်စံၣ်ညီၣ်ကအိၣ်ဝဲဒၣ် သပှၢ်တၢၢ်လီၤတံၢ်လီၤဆဲးလီၤ. အဃိဒီး ဖဲအံၤ ပမ့ၢ်ကွၢ်က့ၤ အဝဲဒၣ်ဟ့ၣ်လီၤကွံာ်အသးလၢပဂီၢ် ဒ်သိးကပှ့ၤက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤတကလုာ် မၤကဆှီထီၣ်ပှၤတကလုာ် လီၤဆီဒၣ်တၢ်လၢအဂီၢ်ဒၣ်ဝဲ. အဝဲအဃိဒီး ပှၤတုၤအဝဲပှ့ၤက့ၤပှၤဒီး ပာ်က့ၤပှၤလၢတကလုာ် ပှၤတကလုာ်လၢအပာ်တီပာ်လိၤဝဲ, လၢအသွံၣ်စီဆှံဒၣ်ဝဲန့ၣ် မ့ၢ်ပှၤတကလုာ်လီၤဆီ လၢအဝဲအလၤကပီၤအဂီၢ် လၢကအိၣ်မူလၢဟီၣ်ခိၣ်ချၢအံၤ လီၤလီၤဆီဆီစ့ၢ်ကီးလီၤ. အဝဲဒၣ်အတၢ်ဟ့ၣ်တၢ်ပှ့ၤလၢပဂီၢ်န့ၣ် once for all လီၤ. တဘျီဒီးတၢ်လၢတၢ်ပှဲၤလီၤ. အဝဲ ပှၤလုၢ်တၢ်အဒိၣ်လၢလံာ်စီဆှံအလီၢ်လံၤတကတြူၢ်လၢပှၤယူဒၤဖိအတၢ်စူၢ်တၢ်နာ်န့ၣ် အဝဲသ့ၣ် ပှၤလုၢ်တၢ်အဒိၣ်ဘၣ်လုၢ်ထီၣ်တၢ်တဘျီဘၣ်တဘျီလၢ ဆၣ်ဖိကီၢ်ဖိအသွံၣ်, ဘၣ်ဆၣ်ဒီးယ့ၣ်ၡူးခရံာ်လၢအမ့ၢ်ယွၤအဖိခွါ လၢတၢ်ကမၣ်တၢ်ဒဲးဘးတအိၣ်ဘၣ်နီတစဲးဘၣ်အပူၤန့ၣ် အဝဲအတၢ်လုၢ်ထီၣ်န့ၣ်မ့ၢ်တၢ်လၢအလၢပှဲၤ ဒီးပှ့ၤက့ၤပှၤလၢကယဲၢ်တၢ်အၢတၢ်သီခဲလၢာ်, မၤစီဆှံထီၣ်က့ၤပှၤ ဆူအဝဲဒၣ်တၢ်လီၤဂာ်က့ၤဒီးအီၤ, ဆူအဝဲအဘီအမုၢ်, ဒ်ယွၤအဘီဖိမုၢ်ဖိ, ယွၤအဒူၣ်ဖိထၢဖိသ့ၣ်တဖၣ်အသိး, မ့ၢ်ပှၤတကလုာ်လီၤဆီဝဲဒၣ်လီၤ. အဃိဒီးဖဲအံၤ တဲဝဲဒၣ်လၢ ပှၤတကလုာ်လီၤဆီလၢအဂီၢ်ဒၣ်ဝဲ, လၢအဝဲအလၤကပီၤအဂီၢ်, ကဘၣ်မၤမနုၤလဲၣ်. ဖဲအကတၢၢ်ဖိ အဆၢဖိ 14 အကတၢၢ်ဖိန့ၣ်, လၢအသးဆူၣ်လၢတၢ်မၤဂ့ၤတၢ်အဂီၢ်လီၤ. သးဆူၣ်လၢတၢ်မၤဂ့ၤတၢ်အဂီၢ်, ကဘၣ်ဂဲၤလိာ်ကဘၣ်မၤ, တၢ်ကွၢ်ဆၢၣ်မဲာ်ကအိၣ်, တၢ်ကီတၢ်ခဲကအိၣ်, တၢ်လၢအတၢ်အီကအိၣ်, ဘၣ်ဆၣ်လၢပမ့ၢ်တီဒီးကစၢ်ယွၤန့ၣ် ကကီကခဲထဲလဲၣ်ထဲလဲၣ်ဒၣ်လဲာ်, ကစၢ်ယွၤဟ့ၣ်ပှၤတၢ်လၢပလိၣ်ဘၣ်လၢလၢပှဲၤပှဲၤလီၤ. ပှၤလၢကဒုးတၢ်တဂၤအဂီၢ် လိၣ်ဘၣ်တၢ်စုကဝဲၤမနုၤလဲၣ်, ကူသူၣ်ကူသိးမနုၤလဲၣ်န့ၣ်, အဝဲ ကစၢ်ယွၤဒ်ပမ့ၢ်အဝဲအပှၤသူၣ်ဖိ, ပှၤဒုးတၢ်လၢသူၣ်ဂ့ၢ်သးကျိၤတဖၣ်အတၢ်လိၣ်န့ၣ် အဝဲဟ့ၣ်ပှၤလၢလၢပှဲၤပှဲၤလီၤ. Armor, spiritual warfare အဂီၢ်န့ၣ် တၢ်ကူတၢ်ကၤလၢပလိၣ်ဘၣ်, လၢလံာ်အ့းဖ့းစူးအဆၢဒိၣ် 6 ပူၤန့ၣ် ပာ်ဖျါန့ၢ်ပှၤ တမံၤဘၣ်တမံၤ, အဃိဒီးမၤလိသကိး, အဝဲအံၤ, အဃိဒီးဖဲအံၤ လၢခံ အဆၢဖိ 15 တခီန့ၣ် တဲဒၣ်, ကတိၤနဲသဆၣ်ထီၣ်ပှၤအခံ, သိၣ်ဃီၣ်တၢ်အိၣ်ဒီးတၢ်မၤလိာ်ခဲလၢာ်တက့ၢ်. အဝဲစီၤပီလူးအသဆၣ်ထီၣ် စီၤတံတူးအခံ, သဆၣ်ထီၣ်စီၤတံၤမသ့းအခံ, တဘျီဘၣ်တဘျီ, အဝဲနၤဒီးယၤစ့ၢ်ကီး မ့ၢ်တၢ်သဆၣ်ထီၣ်ပှၤဒီး ဟ့ၣ်ပလီၢ်ပှၤဒီး ဟ့ၣ်ဂံၢ်ဘါပှၤ, ဒုးဆူၣ်ထီၣ်ပှၤလၢပတၢ်မၤလၢအအိၣ်လၢပစုပူၤစ့ၢ်ကီး. အဝဲယတဲတဘျီဘျီ ယတဲတမုာ် ယတူၢ်တမုာ်အီၤ, ဘၣ်ဆၣ်ဒီး မ့ၢ်တၢ်မ့ၢ်တၢ်တီလီၤ. ယတူၢ်တမုာ်ဧၢ, ပှၤတဲယၤ နကလၤတၢ်ဆူၣ် မ့ၢ်ဧါ, ဖဲသုထံၣ်ယၤဒ်လဲၣ်တဲဒီး, ကွၢ်ဖဲသုထံၣ်အီၤ, ဘၣ်ဆၣ်ဘၣ်ကတိၤလီၤ ဘၣ်တဲလီၤ. ဒီးယထံၣ်လၢ အန့ၣ်စ့ၢ်ကီး ပှၤတဲယဖိခွါတဂၤန့ၣ်စ့ၢ်ကီးန့ၣ်, နဖိခွါန့ၣ် ကလၤတၢ်ဆူၣ်ဒ်သိးနၤလီၤဒီး, ကွၢ်အံၤ တၢ်လၢလီၤဂာ်လၢယၤ, အဃိဒီးပကတဲဒ်လဲၣ်, အဝဲတဲ နဘၣ်တဲ နဘၣ်သဆၣ်ထီၣ်ခံ, နဘၣ်သိၣ်ဃီၣ်တၢ်, အိၣ်ဒီးတၢ်မၤလိာ်ခဲလၢာ်တက့ၢ်. တၢ်မၤလိအထံၣ် 10 လၢ ပကတဲလၢ ခေတ်နောက်ကျ ခေတ်တမီ လၢပစိၤဆၢကတီၢ် လၢတၢ်လဲၤထီၣ်လဲၤထီလၢ 21 နံၣ်ကယၤအံၤအတီၢ်ပူၤ 21 ရာစုနှစ်မှာ ဒီပညတ်တော်ဆယ်ပါးက ခေတ်မမီတော့ဘူး ထားခဲ့ တအိၣ်နီတဘီဘၣ်. အဃိဒီး အဝဲ moral laws လၢကစၢ်ယွၤဘၣ်သူၣ်ဘၣ်သးလၢကမူထီၣ်ဘးလီၤ. အဝဲ ပမ့ၢ်ကွၢ်က့ၤ တၢ်ကီတၢ်ခဲအိၣ်ဝဲဒၣ်လၢ ပတၢ်အိၣ်မူအကျဲကပူၤအါမး အဝဲစ့ၢ်ကီး, အဃိဒီး မ့ၢ်တၢ်လၢအတၢ်ယၤ ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ယဲယဝါသနာ ဘောလုံးအိၣ်, မုၢ်နံၤဒိၣ်မး ဘောလုံးပွဲဂ့ၤနီၤ, Premier League န့ၣ် ဟဲလၢမုၢ်နံၤဒိၣ်ဧါ. အဝဲ တၢ်ပာ်စီဆှံမုၢ်အိၣ်ဘှံးနံၤ, တၢ်ဖိလံၤမ့ၢ်တၢ်လၢအတၢ်ပှၤ, ဒီးအခဲအံၤတခီဒုဒီး ယစံးဘျုးကစၢ်ယွၤလီၤ. တၢ်န့ၣ် ယတကွၢ်ပျ့ၤလီၤ. ယတၢ်ညီန့ၣ် တအိၣ်လၢၤလၢမနုၤအဃိလဲၣ်တဲတဘၣ်. ယသ့ၣ်နီၣ်လၢပဖိသးစၢ်တဂၤ အဝဲဒၣ်အတၢ်လိာ်ကွဲ games, ဆၢလိာ်ကွဲ games ဒီးဆၢသ့ဝဲဒၣ် ကျွမ်းကျင်မှု ပတုာ်ဒၣ်လဲာ်လၢ အဝဲမ့ၢ်သ့မ့ၢ်ထီၣ်ဘၣ်န့ၣ် ကနုာ်လီၤပၢၢ်လၢ CF game ဒီး ကျွမ်းကျင်ပြိုင်ပွဲ လၢပှၤလိာ်ကွဲ games ဘၣ်ဒီး သူၣ်အီၤတန့ၢ်ဘၣ် အမိၢ်သူၣ်တန့ၢ် အပၢ်သူၣ်တန့ၢ် မတၤမးသူၣ်တန့ၢ် ဝဲသရၣ်သမါသ့ၣ်တဖၣ် ပလဲၤပဘါထုကဖၣ်န့ၢ်တၢ်လၢအဂီၢ်ဒီး အဝဲမၤတၢ်ဒ်န့ၣ်လီၤ. ဘၣ်ဒီးကစၢ်ဘှီက့ၤအီၤ ညီညီဖိလီၤ. ညီဒ်လဲၣ် ခီဖျိလၢသုးအပဒိၣ်ဟဲထီၣ် ဟံးန့ၢ်တၢ်စိတၢ်ကမီၤ ယပှၤ ဒီးဖဲန့ၣ်န့ၣ် အသးတအိၣ်လၢၤလၢ games န့ၣ် ဒီးဘၣ်စံးဘျုးကစၢ်ယွၤ, ကစၢ်ယွၤမၤတသ့န့ၣ်တအိၣ်ဘၣ်. အဃိဒီးမုၢ်မဆါတနံၤအံၤနၤဒီးယၤ တၢ်လၢအလီၤဘၣ်ပှၤ မၤလိခဲလၢာ်တက့ၢ်. ဒီးမ်ပှၤသုတမၤတြီတပာ်နၤနီတဂၤတဂ့ၤ. အပြောနဲ့အလုပ်တော့ ကိုက်ညီပါစေ. အပြောပဲဆိုရင်တော့ ထဲဒၣ်ပတၢ်ကတိၤဒု ပမ့ၢ်တမၤတၢ်လက်တွေ့န့ၣ် ပကဘၣ်တၢ်တဲပှၤလီၤ. ငါပြောသလိုလုပ် ငါလုပ်သလိုမလုပ်နဲ့ သုတမ့ၢ်တဂ့ၤ, သုတမ့ၢ်ဒ်သိးဆွဲတဲအဖိ နလဲၤတၢ်ကပၤကပၤ, အဝဲန့ၣ်လဲၤတၢ်ကပၤကပၤ, တၢ်မၤတၢ်ဒ်န့ၣ် သုတမ့ၢ်တဂ့ၤ, အိၣ်မူဒ်သိးသုတဘၣ်တၢ်မၤတြီတပာ်သုတဂ့ၤ. စီၤပီလူးတဲဘၣ်သ့ၣ်ညါအဖိလၢအလုၢ်ဒိၣ်ထီၣ်ဝဲဒၣ် လၢထီၣ်ဖိဝဲဒၣ်လၢသူၣ်လၢသး စီၤတံၤမသ့း, စီၤတံတူး ဖဲအံၤစ့ၢ်ကီး, လၢစီၤတံၤမသ့းစ့ၢ်ကီးလၢ 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ် တဲဒၣ်စ့ၢ်ကီးလီၤ. သင်၏အရွယ်ဖြူမင်းခြင်းကို အဘယ်သူမျှ မထီမဲ့မြင် မပြုပါစေနှင့်. တၢ်ဝဲလီၤ. ဖဲပသးစၢ်ခါန့ၣ် တၢ်သးဝံၣ်ဖိန့ၣ် ဟဲထီဘိလီၤ. အဝဲပနၢ်ဟူဘၣ်လၢ ခဲစဲးဒၣ်, အဝဲ ခဲတခီဒုး ယတသ့နၢ်ဟူလၢၤဘၣ်နီၤ. အဃိဒီးတၢ်သ့ၣ်တဖၣ်အံၤမ့ၢ်တၢ်လၢအတဆီၣ်ထီၣ်ပခံ လီၤဆီဒၣ်တၢ် ခီဖျိလၢယွၤအကလုၢ်ကထါ လံာ်စီဆှံအတၢ်ကတိၤစ့ၢ်ကီးန့ၣ်လီၤ. အဃိဒီးဖဲဒ်တဲတ့ၢ်လံအသိးန့ၣ်န့ၣ် ပဝဲဒၣ် တၢ်ဂဲၤဆၢထၢၣ်သမူထီၣ်က့ၤ ကမၤတၢ်လၢပပူၤ, အခဲအံၤ Easter န့ၣ် မ့ၢ်ကပှၤနီၤလီၤနံၤပှၤဆီဒံၣ်နီၤ Easter egg အဝဲတၢ်ပနီၣ် တၢ်လၢအဒုးသ့ၣ်နီၣ်ထီၣ်ပှၤ Easter ယသ့ၣ်နီၣ်လၢတဘျီန့ၣ် ယဖးဘၣ်လၢ Chicken Soup for the Christian Soul လံာ်ဝဲန့ၣ်ပူၤန့ၣ်န့ၣ် ဖိသၣ်လၢအတၢ်ညါပူၤန့ၣ် အသရၣ်မုၣ်လဲၤဟ့ၣ်လီၤအီၤ plastic အဒံၣ်ဖိဒီး အခဲန့ၣ် အဒံၣ်ဝဲန့ၣ်န့ၣ် ပှၤမၤတဂၤဒီး ပှၤစိာ်အီၤဒ်န့ၣ် အညါပူၤအိၣ်ကအိၣ်လီၤ. ဒီးအဝဲဒၣ်တဲယုာ်ဝဲဒၣ် ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒီးဟ့ၣ်လီၤဝဲဒၣ် homework စ့စီ ဒီးခဲတနွံန့ၣ် ဟဲက့ၤပၢနုာ်တၢ်လၢအဝဲညါပူၤ လၢတၢ်ပနီၣ်လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ အတၢ်ပနီၣ်တက့ၢ်န့ၣ် အဝဲဒၣ် ပှၤအတၢ်သးရ့စ့စီတဂၤဘၣ်တဂၤ, ဒီးလၢခံ ဖိသၣ်အကျါန့ၣ် ပှၤလၢအ retard မ့ၢ်နီၤ, ပှၤလၢအခိၣ်နူာ်ဖိဃၢဒီးအသးဖိ မၤသးပှဲၤပှဲၤတပှဲၤပှဲၤအိၣ်တဂၤ, ဒီးပှၤလၢခံတနွံပှၤဟဲက့ၤစိာ်, သုဟဲက့ၤစိာ်ဆီဒံၣ်လၢယဟ့ၣ်လီၤသုဧါ, မ့ၢ်, ဒီးဖဲန့ၣ်န့ၣ် ပှၤသရၣ်မုၣ်န့ၣ်အိးထီၣ်ဝဲတဖျၢၣ်ဘၣ်တဖျၢၣ်, ထံၣ်ဝဲဒၣ်လၢဖီဖိ, ထံၣ်ဝဲဒၣ်လၢမနုၤဖိတခါဘၣ်တခါလၢတၢ်လၢအမူ အိၣ်ဒီးသးသမူသ့ၣ်တဖၣ် အတၢ်အဒိတဲာ်ဘၣ်နီၤ, ကမ့ၢ်တၢ်ဂီၤဧါ, ကမ့ၢ်တပံာ်တမါဖိဧါ, ကမ့ၢ်ဖီဖိလၢဒဲးဝဲပၢနုာ်တၢ်ညါပူၤဧါ, တခါဘၣ်တခါ, ဒီးဒွးဝဲ ဆိကမိၣ်ဆံးဝဲ ဖိသၣ်လၢအခိၣ်နူာ်ဃၢတဂၤဒီး အသးပှဲၤပှဲၤတပှဲၤပှဲၤတဂၤန့ၣ် အတၢ်တုၤအဝဲ ဖဲန့ၣ်န့ၣ်, အဃိဒီး အဝဲတအီလီၤဝဲဘၣ်. ဒီးဖိသၣ်ဝဲန့ၣ် တုၤပှၤအဂၤလၢာ်န့ၣ် အဝဲတဲ သရၣ်မုၣ် ယဆီဒံၣ်လၢယဟဲစိာ်အိၣ်ဒံးဘၣ်. ဒီးအဝဲသ့ၣ်ညါဝဲ, နဆီဒံၣ်ကၠၢ်ဝဲန့ၣ် တၢ်မနုၤမးတအိၣ်န့ၣ်မး, ဒီး ဒီးသရၣ်မုၣ် တမ့ၢ်အိၣ်ဘၣ်ဒီး ယ့ၣ်ၡူးခရံာ်အသွၣ်ခိၣ်န့ၣ် တၢ်မနုၤအတအိၣ်ဘၣ်ဒီး တၢ်နၢ်ပၢၢ်ဝဲန့ၣ် မုၢ်မဆါတနံၤအံၤ ပစံၣ်တဲၤတဲလီၤတၢ် ပခးအသပှဲပာ်ဝဲ အသပှဲထးလီၤ. အဃိဒီး မ့ၢ်တုၤလီၤဆူသုသးကံၢ်ပူၤထဲလဲၣ် ပှၤလၢဟ့ၣ်ခီတၢ် မ့ၢ်က သင်ပြောသလို လုပ်, သင်ပြောသလို လုပ် ယၤ ကိုယ့်ကိုယ်ကိုလည်း ပြောနေရတယ်, သတိပေးနေရတယ်, နှိုးဆော်နေရတယ်, ခွန်အားပေးနေရတယ်. တခါတလေ စိတ်ဓာတ်ကျတယ်, စိတ်ပျက်တယ်, ဝမ်းတောင်နည်းမိတယ်. သို့သော်လည်း တၢ်ခဲလၢာ်လၢကစၢ်ယွၤအပူၤ, အဃိဒီး ပမ့ၢ်ကွၢ်က့ၤကဒီးတၢ်အဂၤတခါ, တၢ်အဒံၣ်ဒ်န့ၣ်န့ၣ် မ့ၢ်တၢ်ဒ်လဲၣ်. တၢ်လၢတၢ်အဒံၣ်န့ၣ် ပိာ်ဖးထီၣ်ဝဲဒၣ်, ပိာ်ဖးသ့ၣ်ဖးဝဲဒၣ်သ့ကျဲခံကလုာ်, သ့ၣ်ညါနီၤ, တကလုာ်န့ၣ် သ့ၣ်ဖးလၢဘၣ်ဒိဘၣ်ထံး, ပှၤတီၢ်သဘှံးအီၤဒီးသ့ၣ်ဖး, မ့ၢ်ဟဲလၢတၢ်ချၢန့ၣ် ဟးဂီၤကွံာ်လီၤ. ဘၣ်ဒီးတၢ်အဒံၣ်လၢအိၣ်ဒၣ်တၢ်ဒ်အိၣ်လၢအညါပူၤ, နပာ်အီၤဒ်သ့ၣ်ဖးထီၣ်ဝဲန့ၣ် တၢ်မနုၤလဲၣ်, တၢ်မူထီၣ်လၢအပူၤ, ဆီဖိ ထိၣ်ဖိ အိၣ်လၢအဒံၣ်ပူၤန့ၣ်န့ၣ် တၢ်မူအိၣ်လၢအပူၤအဃိဒီးဒိၣ်ထီၣ်ဝဲ, တုၤလီၤလၢ အဝဲဒၣ်တကိးတကါလီၤသးဒီး တၢ်ဒံၣ်ဝဲန့ၣ်ဘၣ်သ့ၣ်ဖး, အဃိဒီးခရံာ်မ့ၢ်မူလၢပပူၤ, အဝဲ တၢ်အဒံၣ်ဝဲန့ၣ် အဝဲကဟဲ internal power, တၢ်လၢအဟဲလၢ တၢ်ကံၢ်တၢ်လဲလၢအမ့ၢ်အတီ, လၢတၢ်မူနီၢ်နီၢ်န့ၣ် ဟဲစိာ်န့ၢ်ပှၤ တၢ်အိၣ်မူလၢအသီ, တၢ်အိၣ်မူသီလၢခရံာ်အပူၤ, လၢပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတပာ်ပူၤကွံာ်, တၢ်ခဲလၢာ်ကဲလံလၢအသီလံ. ဒီးလၢပှၤလၢအကဲထီၣ်တၢ်အသီဒ်န့ၣ်န့ၣ် ကလီးစဲအဆၢဒိၣ် 3 အဆၢဖိ 1, 2 တဲကဒီးဝဲဒၣ်, ပှၤလၢအဂဲၤဆၢထၢၣ်သမူထီၣ် ဃုာ်ဒီးခရံာ်န့ၣ်န့ၣ် တၢ်အိၣ်တၢ်လၢလဲၣ်, တၢ်အိၣ်တၢ်ဖံးတၢ်ညၣ်လၢၤဘၣ်, တၢ်အိၣ်တၢ်လၢဟီၣ်ခိၣ်ချၢဘၣ်, တၢ်အိၣ်တၢ်လၢအဘၣ်ထွဲဒီး တၢ်ကလုာ်ကလိၤ တၢ်လုၢ်ကိလုၢ်ကပၤသ့ၣ်တဖၣ်ဘၣ်, sober န့ၣ် တၢ်လုၢ်ကိလုၢ်ကပၤတအိၣ်ဘၣ်, မ့ၢ်လဲၤတၢ်ဂၢၢ်ဂၢၢ်ကျၢၤကျၢၤ, ဒီးဒ်န့ၣ်အသိးအတၢ်သးစဲန့ၣ် သးစဲတၢ်လၢ တၢ်အိၣ်လၢထး လၢအဘၣ်ဃးဒီးသူၣ်ဂ့ၢ်သးကျိၤ, အဃိဒီး မ့ၢ်တၢ်လၢအကါဒိၣ်လီၤ. မုၢ်မဆါတနံၤအံၤ ပတၢ်သးစဲဒီးပတၢ်ဆၢန့ၢ်မုၢ်လၢ်ဒီး ဆၢဂ့ၤဆၢဝါလၢပနီၢ်ကစၢ် ပဆၢန့ၢ်မ့ၢ်ဂ့ၤ, ပဖိပလံၤ လၢအဘၣ်ထွဲဒီးပှၤသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ပဆိကမိၣ်ထီၣ်တၢ်လၢအဝဲသ့ၣ်အသူၣ်ဂ့ၢ်သးကျိၤထဲလဲၣ်. ဒ်သိးအကန့ၢ်ဘၣ်ခရံာ် လၢအဂဲၤဆၢထၢၣ်သမူထီၣ်က့ၤ ပှ့ၤက့ၤပှၤ ပဘၣ်ဒိးန့ၢ်ဘၣ်တၢ်ဖျါတၢ်ဒဲးဘးလံ. လၢအဝဲဂဲၤဆၢထၢၣ်သမူထီၣ်အဃိဒီး ပဝဲစ့ၢ်ကီး ပဒိးန့ၢ်ဘၣ်တၢ်မူအထံး, လၢတၢ်မူအသီလၢဟီၣ်ခိၣ်ချၢအံၤ တုၤဆူဝၤဘးခီ ပမ့ၢ်မုၢ်လၢ်တၢ်ထဲလၢခရံာ် လၢအဒိးသံအသးလၢပဂီၢ်ဝံၤဒီးဝံၤန့ၣ် အဘျုးတအိၣ်လၢပဂီၢ်နီတမံၤဘၣ်. အဃိဒီးတၢ်သးခုကစီၣ်လၢ ဘၣ်တၢ်စံၣ်တဲၤတဲလီၤ လၢမုၢ်မဆါတနံၤအံၤ အက့ၢ်အဂီၤ ဒီးအန့ဆၢၣ် အဝဲ nature and design လၢတၢ်သးခုကစီၣ် တၢ်ဂဲၤဆၢထၢၣ်သမူထီၣ်က့ၤ ဟဲစိာ်န့ၢ်ပှၤတၢ်မူအသီလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီး ပဝဲဒၣ်ကိးဒံးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မး.